နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ အနီၢ်ကီၢ်န့ၣ် အဝဲ ယတီၢ်ပာ်လၢယကဒိတၢ်ဂီၤမူတကုာ်အံၤန့ၣ် လၢကျိၣ်စ့တၢ်ပာ်ဖျါအဂီၢ်, ဘၣ်ဆၣ်သနာ်က့ဒီးန့ၣ်ဒီး အဝဲစ့ဒုးပှၤဆှၢဃီၤအိၣ်သၢဂၤလွံၢ်ဂၤညါ, ဘၣ်ဆၣ်တနီၤန့ၣ်ဒီး လဲၤထုးထီၣ်န့ၢ်အီၤစ့ဝံၤလံ အဝဲတဟ့ၣ်ယၤတၢ်စံးဆၢဘၣ်, မ့ၢ်ကသူဝဲဒၣ်ကလဲၣ် ကမၤဝဲဒၣ်ကလဲၣ်နီၤ ဆှၢဃီၤဝဲဒၣ်ဝံၤဒီး လီၤမၢ်လိာ်သုဘၣ်ဆဲးကျိးက့ၤအီၤဒီး တကွၢ်လီၤဝဲဒၣ်လၢအဃိသတးန့ၣ်ဒီး ယမၤတဘၣ်စံးဘၣ် အဃိသတး ယဆိကမိၣ်သးလၢယကပာ်ဖျါထီၣ်ညီ လၢယဆဲးကျိးအသူဝဲသ့ၣ်တဖၣ်မ့ၢ်န့ၢ်ကိးဂၤဒဲးန့ၣ်လီၤ. ကဲ, လဲၤကဒါက့ၤလၢတၢ်ကစီၣ်ဃီ မ့မ့ၢ်ဒ်န့ၣ် တၢ်ကစီၣ်န့ၣ် တနၤညါယဟံးန့ၢ်ဝဲဒၣ်လၢ Thai PBS North ကွဲးလီၤဝဲဒၣ်တၢ်ကစီၣ်တခါအံၤတထီလၢကဲဆီးဘၣ်, ကွဲးဝဲဒၣ်ဖုၣ်ကိာ်လီၤ. အတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤ ဖဲ 22 4 2024 ကွဲးဝဲဒၣ်ပူၤကွံာ် 7 နၣ်ရံၣ် 8 နၣ်ရံၣ်လံ, ကဘၣ်ဝဲဒၣ်လၢမုၢ်ဃ့ၢ်လီၤလၢန့ၣ်တကပၤလံ. အတၢ်ကစီၣ်န့ၣ် စးထီၣ်ဝဲဒၣ်အခိၣ်တီန့ၣ် တဲဝဲဒၣ်လၢ တၢ်အိၣ်သးခဲခါအံၤန့ၣ် တဲဝဲပှၤလၢအဟဲစံၣ်တၢ်ဒုးလၢဝ့ၢ်မဲဆီးပူၤသ့ၣ်တဖၣ်န့ၣ် ခဲခါအံၤန့ၣ်ဒီး အသုဝဲသ့ၣ်တဖၣ်က့ၤကဒါက့ၤ လၢရၤမတံန့ၣ် အိၣ်ဒီဒူၣ်လံ. လီၤဂာ်ဘၣ်ယၤလၢတၢ်ကစီၣ်ဘၣ်တခါခါန့ၣ် တဲဝဲဒၣ်အိၣ်တ့ၢ်က့ၤအဂၤဖဲအကယၤက့ၤလီၤ. ပှၤ 3000 န့ၣ် အိၣ်တ့ၢ်က့ၤဖဲအကယၤလီၤ. အခီပညီ 2000 ဘျဲၣ်န့ၣ်က့ၤလံ. ဝံၤဘျီန့ၣ် တမံၤဂ့ၤတလၢ်ဂ့ၤ တဲဝဲဒၣ်ပှၤလၢအက့ၤသ့ၣ်တဖၣ်န့ၣ် ဘၣ်အိၣ်ခိးကွၢ်ဝဲဒၣ်တၢ်အိၣ်သးထီဘိလီၤ. အခီပညီတၢ်ဒုးမ့ၢ်ဆဲးကဲထီၣ်န့ၣ် ပှၤသ့ၣ်တဖၣ်အံၤ ကဘၣ်ဟဲက့ၤစံၣ်ကဒါက့ၤလၢယိၤကီၢ်တကပၤဒုးလီၤတံၢ်န့ၣ်လီၤ. ဝံၤဘျီန့ၣ် မ့မ့ၢ်လၢပယီၤသုးတကပၤခီန့ၣ်ဒီး အသုဝဲသ့ၣ်တဖၣ်အတၢ်ဂုာ်ကျဲးစၢး လၢကဟဲမၤန့ၢ်ကဒါက့ၤဝဲရၤမတံန့ၣ် တကတၢၢ်တကတၢၢ်ဒံးဘၣ်. အတၢ်ဟဲလၢကျဲန့ၣ်ဒီး ဘၣ်တၢ်မၤတံာ်တာ်အသုဝဲသ့ၣ်တဖၣ် အကလုာ်ကလုာ်လီၤ. ဘၣ်တၢ်ခိးခးသံအီၤ ဘၣ်တၢ်မၤန့ၢ်အတၢ်စုကဝဲၤ အကါဒုးတၢ်သ့ၣ်တဖၣ် အကါသ့ၣ်တဖၣ် ဘၣ်တၢ်မၤဟးဂူာ်ဟးဂီၤကွံာ်ဝဲဒၣ် လၢကျဲဘၢၣ်ကျဲတီၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတၢ်အိၣ်သးလၢတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးဆၢကတီၢ်နၣ်ရံၣ်ခဲခါအံၤန့ၣ် လၢပယီၤသုးသ့ၣ်တဖၣ်ကဟဲဝဲဒၣ်လၢရၤမတံ ကိးဝဲဒၣ်လၢ အောင်ဇေယျ အတၢ်ဒုးတိာ်ကျဲၤတဘျီညါအံၤန့ၣ် ပယီၤသုးသ့ၣ်တဖၣ်န့ၣ် တဲဝဲဒၣ်လၢအသုဝဲ အိၣ်ဒီးအတၢ်တိာ်ပာ်ဒိၣ်ဒိၣ်မုၢ်မုၢ် အိၣ်ဒီးအတၢ်ဂုာ်ကျဲးစၢးတပှၢ်ပှၢ်လီၤ လၢကဟဲဒ်သိးဒီးကတုၤဝဲဒၣ်လၢရၤမတံအဂီၢ် ဘၣ်ဆၣ်သနာ်က့န့ၣ် တဲဝဲပယီၤသုးလၢအဟဲဝဲဒၣ်လၢတၢ်မဲာ်ညါသ့ၣ်တဖၣ်န့ၣ်ဒီး ဟဲတိဝဲဒၣ်ကစၢၢ်တီနီတဖျိဘၣ်. အဃိသတးဒီးန့ၣ် တဲဝဲဒၣ် ခဲခါအံၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ကတၢ်ထီၣ်ဝဲဒၣ်သ့ၣ်ဃာ်လီၤတီၢ်ဒီးကီၢ်ကရံးအဘၢၣ်စၢၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်ကွဲးဝဲဒၣ်ဒ်န့ၣ် လဲၤဝဲဒၣ်တသ့ဘၣ်န့ၣ် ဟဲသးခီဖျိလၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်န့ၣ် အိၣ်ခိးတြီအသုဝဲ အိၣ်ခိးခးအသုဝဲနးနးကျံၤကျံၤဒိၣ်မးန့ၣ်လီၤ. အဝဲန့ၣ်ဒီးပပှၤသ့ၣ်တဖၣ် ဟံးမူဟံးဒါဝဲဒၣ် ဒ်သိးဒီးပယီၤသုးသ့ၣ်တဖၣ်န့ၣ် ဟဲသုတတုၤလၢရၤမတံအဝ့ၢ်တဂ့ၤ, ဟဲမ့ၢ်တုၤန့ၣ်ဒုးခီပညီကကဲထီၣ်တၢ်ကီတၢ်ခဲအါမး ဒ်သိးဒီးဟဲသုတတုၤအဂီၢ်တဂ့ၤန့ၣ် ကညီသုးတဘျုးဖုညါ ဘၣ်မၤဝဲဒၣ်မူဒါ လၢတၢ်အိၣ်ခိးတြီဃာ်ဝဲဒၣ်ပှၤသ့ၣ်တဖၣ်အတၢ်ဟဲနုာ်ဃီၤန့ၣ်လီၤ. လီၤဆီဒၣ်တၢ် တၢ်ကစီၣ်တဲဝဲဒၣ်ဖဲမဟါတနံၤ ကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး မၤဟးဂီၤကွံာ်ဝဲဒၣ်ပယီၤအကါထးတခိၣ်, အကါထးန့ၣ် အခီပၣ်လၢ rubber လီၤ. ကိးဝဲဒၣ်လၢ รถหุ้มเกราะ အ model ဃီန့ၣ် BRD M2 တဘ့ၣ်, ကါတဘ့ၣ်န့ၣ် ဘၣ်တၢ်တ့ဝဲဒၣ်လၢ Russia အကီၢ်တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ဘၣ်တၢ်မၤန့ၢ်ဃုာ်စ့ၢ်ကီးဒီး ကါ pick up တဘ့ၣ်လၢအလီၢ်ခံန့ၣ် ထီထီၣ်ဝဲဒၣ်ဒီးကျိခးကဘီယူၤ, ယိၤကိးဝဲဒၣ်လၢ ต่อสู้อากาศยาน ပီတီအီကိးဝဲဒၣ်ဒ်န့ၣ်, ဘၣ်တၢ်မၤန့ၢ်ကွံာ်ဝဲဒၣ်အတၢ်ဖဲန့ၣ်တဆိ, ဝံၤဘျီန့ၣ်ဒီး မၤန့ၢ်ဃုာ်စ့ၢ်ကီးဝဲဒၣ်ဒီး ပယီၤသုးလၢအသံဒီးအဘၣ်ဒိဒီးအစံၣ်ဖျိးသ့ၣ်တဖၣ်န့ၣ် အတၢ်စုကဝဲၤလၢကွံာ်တ့ၢ်ဝဲဒၣ် အဃိန့ၣ်ဒီးတဲဝဲဒၣ်ဘၣ်ဃးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးခီန့ၣ် လၢပှၤနီၣ်ဂံၢ်နီၣ်ဒွးဃီန့ၣ် တၢ်ကစီၣ်တကွဲးဖျါဝဲဒၣ်ဒံးဘၣ် တပာ်ဖျါဝဲဒၣ်လၢအလီၤတံၢ်လီၤဆဲးဒံးဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ, အောင်ဇေယျ အတၢ်ဒုးတိာ်ကျဲၤတဘျီညါအံၤန့ၣ် အသုဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကလုၢ်လၢတမံၤဂ့ၤတလါဂ့ၤ သုကဘၣ်မၤသုမူသုဒါတုၤအန့ၢ်တုၤအလၢထီၣ်ပှဲၤထီၣ်တုၤအကဲထီၣ် သုမူသုဒါမ့ၢ်ဝဲဒၣ် သုကဘၣ်ဟဲမၤန့ၢ်ကွံာ်ဝဲရၤမတံအဝ့ၢ်န့ၣ်လီၤ. အဃိသတးဒီးန့ၣ် လၢတၢ်ဒုးတဘျီညါအံၤ သုမ့ၢ်သံဘၣ်ဆၣ်သနာ်က့ဒီး သုဘၣ်ဟ့ၣ်လီၤကွံာ်သုသးသမူ ဒ်သိးဒီးကမၤန့ၢ်ကွံာ်ရၤမတံဝ့ၢ်တဖျၢၣ်အံၤ ပှၤ အဃိသတးဒီးန့ၣ် ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် ဒ်သိးဒီးကမၤန့ၢ်က့ၤဝဲဒၣ်ရၤမတံအဝ့ၢ်အံၤန့ၣ် ဘၣ်ဟ့ၣ်လီၤကွံာ်ဝဲဒၣ်သွံၣ်ထံသးသမူ ဘၣ်တူၢ်သံတူၢ်ဆါဝဲဒၣ်အသးဂီၢ်မုၢ်ဂီၢ်ပၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အတၢ်န့ၣ် တပျ့ၤတပျ့ၤဝဲဒၣ်အသီတစှၤလံဘၣ်န့ၣ် ဟဲတတုၤလၢရၤမတံနီတဘျီဘၣ်. နီတချုးတုၤလၢရၤမတံဘၣ်ဒီး ခးမတ့ၢ်ဝဲဒၣ်လၢကျဲန့ၣ် ခးမတ့ၢ်ခးမတ့ၢ်ဒီးသံ ခးမတ့ၢ်ခးမတ့ၢ်ဒီးသံ အဃိသတးဒီးန့ၣ် ကဲထီၣ်ဝဲဒၣ်အသးကါန့ၣ်ကွ့ၢ်ကွ့ၢ်ကွ့ၢ်ကလာ် အါ ကနၣ်ဝဲဒၣ်မ့ၢ်မၤဒ်အံၤန့ၣ် ပလဲၤတတုၤလၢရၤမတံနီတခီဘၣ် ကဲမၤဒ်အံၤဃီ တဲဝဲ အခိၣ်အနၢ်သ့ၣ်တဖၣ်န့ၣ် နဲၣ်အီၤတဲဝဲဒၣ် ခွဲးဖးလီၤသုသးခံဒူၣ်တဲဝဲဒၣ်ဒ်န့ၣ် အမဲာ်ညါတဒူၣ်ဒီးအလီၢ်ခံတဒူၣ် အဝဲန့ၣ်ရှဲရှဲလီၤ. ကဘၣ်မ့ၢ်အမဲာ်ညါဒီးအလီၢ်ခံလီၤ. မ့မ့ၢ်လၢအမဲာ်ညါန့ၣ် တဲဝဲဒၣ်ခါခါအံၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒံးဒၣ်တၢ်လၢပှၢ်မုၢ်ကနၢအပူၤလီၤ တဲဝဲ. ပှၢ်မုၢ်ကနၢန့ၣ် မ့ၢ်ဝဲဒၣ်ကစၢၢ်တီနီၢ်ကဆူးန့ၣ်လီၤ. မၤတဘၣ်ဘၣ် လဲၤဝဲဒၣ်တဖျိက့ၤဝဲဒၣ်တဖျိဘၣ် တဲဝဲ ကဟဲလၢအမဲာ်ညါဒီးဟဲဝဲဒၣ်တသ့လၢၤ ဘၣ်မနုၤအဃိသတးလဲၣ် ကညီသုးပာ်ဖှိၣ်အိၣ်ခိးတူၢ်လိာ်ခီၣ်ဆၢအီၤ ပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်တူၢ်လိာ်မုာ်လီၤ. ကယဲၢ်မ့ၢ်တၢ်စုကဝဲၤလၢအအိၣ်ဒီး ကညီသုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်ဘီးကၢ် မ့ၢ်တဘီးကၢ်ဘၣ် မ့ၢ်ဘီးဘျၢဧါ မ့ၢ်ပဲပျိဧါ မ့ၢ် M19 ဧါ မ့ၢ် AK ဧါ AR ဧါ ခါဘၣ်ယၤသ့ၣ်ညါဘၣ် ကယဲၢ်မ့ၢ်လၢအိၣ်န့ၣ် ပှၤအိၣ်ခိးတူၢ်လိာ်ကိးမံၤကိးက့လီၤ. အဃိသတးဒီးန့ၣ် တဲဝဲဒၣ်လဲၤဝဲဒၣ်တဖျိက့ၤဝဲဒၣ်တဖျိဘၣ် မ့မ့ၢ်တၢ်တမံၤတလၢ်န့ၣ်ဒီး ကတံာ်ထီၣ်ဝဲဒၣ်လၢကပံာ်ကလးဖဲဖဲန့ၣ်န့ၣ်လီၤ. လဲၤဝဲဒၣ်တဘၣ် လဲၤဝဲဒၣ်တသ့လၢၤဘၣ် ဖဲကျဲမုၢ်ဖးဒိၣ်အပူၤ AH1 အကျဲ Asian Highway အကျဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တိခိၣ်တဖုန့ၣ် လဲၤဝဲဒၣ်တန့ၢ်တဖျိဘၣ်. မ့မ့ၢ်လၢခံဖုတဖုန့ၣ် အသုဝဲသ့ၣ်တဖၣ်န့ၣ် ဆီလီၤဃာ်ဝဲဒၣ် အ center န့ၣ် တဘူးတယံၤဒီးကီးကရံး ဖဲကီးကရံးကပိာ်ကပၤလီၤ တဲဝဲဒၣ်ဒ်န့ၣ်. ပှၤသ့ၣ်တဖၣ်န့ၣ် အမူအဒါအိၣ်ဝဲဒၣ်လၢကဘၣ်ရဲၣ်လီၤကျဲၤလီၤ plan လီၤဝဲဒၣ်တၢ်ဒုးတၢ်ယၤသ့ၣ်တဖၣ် ဝံၤဘျီန့ၣ် တဲဝဲဒၣ်ကဘၣ်လူၤဃိထံဝဲ တၢ်လီၢ်တၢ်ကျဲလၢဖဲန့ၣ်န့ၣ် area ဖဲန့ၣ်န့ၣ် ပှၤလၢအအိၣ်ခိးခးဝဲဒၣ်ပှၤလၢတၢ်မဲာ်ညါတဖုန့ၣ် မ့ၢ်အအိၣ်ဖဲလဲၣ်. အဝဲန့ၣ်ခံဖုတဖု ကဘၣ်လူၤဃိထံဝဲဒၣ် ဒ်သိးဒီးကဘၣ်ပလီၢ်စ့ၢ်ကီးဝဲဒၣ် လၢပှၤလၢအအိၣ်ခူသူၣ်အိၣ်ခိးခး လၢတၢ်မဲာ်ညါတဖုန့ၣ် ပကတဲတ့ၢ်မးလၢဒ်သိးဒီး ပကအိၣ်ခိးအဝဲကကအံၤဃီ ခံဖုတဖုန့ၣ် အမူအဒါအိၣ်လၢကဘၣ်လူၤဃုသ့ၣ်ညါဝဲ မ့ၢ်ကညီသုး PDF သုး ကညီသုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်အအိၣ်ဖဲလဲၣ်. ဒ်သိးဒီးပှၤသ့ၣ်တဖၣ်န့ၣ် သုတလဲၤမၤဘၣ်ဒိဘၣ်ထံး သုတနုာ်လီၤခးဝဲဒၣ် တိခိၣ်တဖုအဂီၢ်တဂ့ၤန့ၣ် အဝဲန့ၣ်မ့ၢ်ဝဲဒၣ် ခံဖုတဖုအမူအဒါ လၢကဘၣ်အိၣ်ခိးဒီသဒၢတြီဝဲဒၣ် သုးပာ်ဖှိၣ်သ့ၣ်တဖၣ် ဒ်သိးဒီးသုတလဲၤခးဝဲဒၣ် အသုဝဲအသုးလၢတၢ်မဲာ်ညါတဖုတဂ့ၤန့ၣ်လီၤ. ပှၤရဲၣ်လီၤကျဲၤလီၤဃာ်ဝဲဒၣ်ဒုး ဘၣ်ဂ့ၢ်ဘၣ်ကျိၤဂ့ၤမးက့ၤ နမ့ၢ်ကနၣ်ကကန့ၣ်န့ၣ် တမံၤဂ့ၤတလၢ်ဂ့ၤဒုး ဘၣ်ဆၣ်နာ်က့တဘၣ်နီတမံၤဘၣ်. ခါခါအံၤန့ၣ်ဒုး ဒ်သိးဒီး ပသ့ၣ်ညါအသိးန့ၣ်ဒုး ပှၤလၢအအိၣ်ခိးတဂၢၢ်ဝဲဒၣ်ပယီၤသုးသ့ၣ်တဖၣ်အံၤ မ့ၢ်ပှၤလၢအိၣ်ဒီးတၢ်သ့တၢ်ဘၣ် မ့ၢ်ပှၤလၢအိၣ်ဒီးတၢ်လဲၤခီဖျိလၢတၢ်ဒုးတကပၤအါဒိၣ်မးန့ၣ်လီၤ. ခီပညီမ့ၢ်ပှၤလၢအအိၣ်ဒီးတၢ်လဲၤခီဖျိအါ ပှၤလၢအတၢ်လဲၤခီဖျိအါန့ၣ်ဒုး လီၤတံၢ်လီၤပသ့ၣ်ညါလီၤ. အသုဝဲသ့ၣ်တဖၣ်န့ၣ် ထံၣ်ဘၣ်တၢ်ဒုးအမဲာ်သၣ်အမျိုးမျိုး အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤ လၢအသုဝဲသ့ၣ်တဖၣ်အဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ် no problem တၢ်ကီတၢ်ခဲတအိၣ်ဘၣ်. အဝဲန့ၣ် ပယီၤသုးန့ၣ် နီၤဖးလီၤဝဲဒၣ်အသးခံဖုန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤနၤဧၢ, တဲဝဲဒၣ်ပယီၤသုး 275 လၢအသုဝဲသ့ၣ်တဖၣ် ဒုးယၤဝဲဝံၤဘျီန့ၣ်ဒီး ဘၣ်စံၣ်တမှံစံၣ်ကၠီၤကျိၤဝဲဒၣ် ဒီးသုးနီၣ်ဂံၢ် 44 တၢ်မၤလ့လ့တနီၤစ့ၢ်ကီး လၢအသုဝဲသ့ၣ်တဖၣ်ခံဖုန့ၣ်ဒီး ကွဲးလီၤဝဲဒၣ်အသးလၢတၢ်အဲၣ်တၢ်ကွံလၢတၢ်ဃူတၢ်ဖိး တဲဝဲဒၣ်မၤတဘၣ်လၢၤဘၣ်နီၤ ပှၤဆဲးတိပှၤဒီးပဘၣ်စံၣ်လံ ဝံၤဘျီန့ၣ်ဒီး အသုဝဲသ့ၣ်တဖၣ်ဒ်သိးဒီးပသ့ၣ်ညါအသိး လဲၤအိၣ်ခူသူၣ်ဝဲဒၣ် လၢတိၤခီခံဘိတဘိအဖီလာ်န့ၣ် နီၤ တဲဝဲဒၣ်ဖဲ 2 သီအတီၢ်ပူၤ ဖဲအပူၤကွံာ် ဖဲတၢ်ဒုးလီၤကယၤဝံၤအဆၢကတီၢ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဆဲးကျိးလီၤဝဲဒၣ်အသးဒီးအခိၣ်အနၢ် လၢတၢ်ဖီခိၣ်သ့ၣ်တဖၣ် ယဆိကမိၣ်သးဆဲးကျိးဝဲဒၣ်န့ၣ်ဒုး ကဃ့ကယၤ မ့တမ့ၢ်ဘၣ်ခီန့ၣ်ဒီး ဃ့တၢ်ဟ့ၣ်ကူၣ်ဟ့ၣ်ဖးလၢမ့ၢ်ပကဘၣ်တခွ့ဃီၤလၢယိၤကီၢ်တကပၤခီဧါ ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ တဲဝဲဒၣ်လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, အခိၣ်အနၢ်လၢအသုဝဲသ့ၣ်တဖၣ်ဆဲးကျိးဝဲဒၣ်န့ၣ် ဟ့ၣ်လီၤအသုဝဲသ့ၣ်တဖၣ်တၢ်ကလုၢ်တဲဝဲဒၣ် လၢယိၤကျိာ်ကွဲးဝဲဒၣ်ဒ်အံၤ ทางหน่วยเหนือได้มีคำสั่งให้ฝังตัวตามพื้นที่ต่างๆ ในจังหวัดเมียวดี เพื่อรอกำลังพลที่จะมาสมทบต่อไป တဲဝဲဒၣ် သုသ့ၣ်တဖၣ်အံၤန့ၣ် သုတဘၣ်လဲၤနီတပူၤဘၣ်, တၢ်လီၢ်တၢ်ကျဲလၢသုအိၣ်အီၤဖဲန့ၣ်သ့ၣ်တဖၣ်န့ၣ် ပျိးလဲသုသး, လဲၤဂံၢ်လီၤသုသး, အခီပညီန့ၣ် ပျိးလဲသုသး လဲၤဂံၢ်လီၤသုသးန့ၣ်ဒီး ကအိၣ်လၢပှၤကမျၢၢ်အကျါဒီးသ့, ကအိၣ်လၢမတၤဒုလဲၣ်သ့ၣ်တဖၣ် ဒ်သိးဒီးပှၤသုးဖီၣ်အီၤသုတန့ၢ်တဂ့ၤအဂီၢ်န့ၣ် အိၣ်ဆိပာ်စၢၤဒ်န့ၣ်တဲဝဲ, တုၤလၢအဝဲဒၣ် အောင်ဇေယျ အသုး လၢကဟဲမၤစၢၤသုတဘျီ ဟဲတုၤတဘျီန့ၣ်မး တဲဝဲဒၣ်, ပကဖီၣ်ထီၣ်လိၤသကိးစု ပကဂဲၤပျုၢ်ဖးဒိၣ်လၢရၤမတံအဝ့ၢ်ပူၤန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးဒီးန့ၣ် အခိၣ်အနၢ်န့ၣ် ဟ့ၣ်အီၤတၢ်မုၢ်လၢ်ဒိၣ်မး, တဲဝဲဒၣ်လၢအိၣ်ခိးပာ်စၢၤ, အိၣ်ခိးပာ်စၢၤကယီကယီ စံၣ်တဂ့ၤ လဲၤနီတပူၤတဂ့ၤနီၤ, ဘၣ်မနုၤအဃိသတးလဲၣ် သုဝဲသ့ၣ်တဖၣ်န့ၣ် အိၣ်ပာ်စၢၤဒီးတၢ်ကမၣ်လံ ပှၤသုးဖိတဂၤလၢ်လၢ်, မ့ၢ်စံၣ်သုးန့ၣ် အိၣ်ဒီးအတၢ်ကမၣ် လၢကဘၣ်တၢ်ဖီၣ်အသုဝဲသ့ၣ်တဖၣ် ကဘၣ်တၢ်ဟ့ၣ်အီၤတၢ်စံၣ်ညီၣ်ဒ်သုးအတၢ်စံၣ်ညီၣ်အသိးန့ၣ်လီၤ. တၢ်တဲအီၤလၢလဲၤနီတပူၤတဂ့ၤ, ဂံၢ်လီၤဆိပာ်စၢၤသုသး လၢရၤမတံအဝ့ၢ်ပူၤန့ၣ် ဝးဝးန့ၣ် လၢတၢ်လီၢ်ဖဲလၢသုအိၣ်အီၤသ့ သုအိၣ်အီၤညီသ့ၣ်တဖၣ်န့ၣ်, ခီပညီဒ်ဒီး မ့ၢ်ရ့လိာ်သး မ့ၢ်အိၣ်မ့ၢ်သ့ဒီးသဝီသးပှၢ်ဒီး လဲၤအိၣ်ဒီးသဝီသးပှၢ်န့ၣ် ကဲထီၣ်ပှၤယိ ကဲထီၣ်ပှၤယိယိဖိ, ရ့လိာ်သးမ့ၢ်န့ၢ်ဒီးဖဲလီၤတပၤလီၤ လဲၤအိၣ်ဒီးပှၤသ့ၣ်တဖၣ်န့ၣ် ကကန့ၣ်မး, အိၣ်ခိးတုၤလၢတဲဝဲဒၣ် အောင်ဇေယျ အသုးမုၢ်ဒိၣ် လၢခီဝဲဒၣ်တီနီမ့ၢ်န့ၢ်မးတဲဝဲ, ဟဲမ့ၢ်တုၤလီၤဘၣ်န့ၣ် တဲဝဲဒၣ်လၢပကဟူးဂဲၤဖးဒိၣ်ကဒီးဖဲန့ၣ်တဘျီန့ၣ်လီၤ. ခိးကွၢ်ကွၢ်ထံၣ်နၤ မ့ၢ်ဟဲဝဲဒၣ်ကတုၤတဘျီတကဲ တၢ်အံၤဟဲဝဲဒၣ်တၢ်န့ၣ်ဒုး အနီၢ်ကီၢ် တၢ်အကံလိတအါဘၣ်, အကံလိတအါဘၣ်န့ၣ် မ့ၢ်ဟးလၢခီၣ်မးန့ၣ် နဟဲတုၤလဲၣ် တၢ်ကံလိ 40 ဘျဲၣ်ဘျဲၣ်န့ၣ်, ဘၣ်ဆၣ်နာ်က့ဒီး အတၢ်ခါန့ၣ်ဒုး ပှၤမ့ၢ်ကံလိ 40 တခါလၢ အယံၤလၢအသုဝဲသ့ၣ်တဖၣ်ဂီၢ်ဒိၣ်မး, တနံၤန့ၣ်မ့ၢ် အဟဲခါဃီၤဝဲဒၣ်ကန့ၢ်ယဲၢ်ခါဃုခါဧါ, တဲတဘၣ်ဘၣ်, တနံၤန့ၣ် နခါဃီၤမ့ၢ်န့ၢ်ယဲၢ်ခါဃုခါဒီး နသံဒီးဖဲန့ၣ်န့ၣ် လီၤတဖှံလီၤတဖုးကလာ်, နဘၣ်ဂုၤကဒါက့ၤ, နခါမ့ၢ်န့ၢ်ယဲၢ်ခါ နဂုၤကဒါက့ၤလီၢ်ခံ အခါ 10, နစိဒံးယဲၢ်ခါဒံး, အဃိသတးဒီးအတၢ်န့ၣ် ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤဖဲဖဲန့ၣ်လီၤ. မၤတဘၣ်ဘၣ် ယဆိကမိၣ်ပှၤကညီကဘီယူၤမ့ၢ်အိၣ်ဒုးအသံလၢာ်လံ, ပှၤယူၤထီၣ်ပှၤလဲၤစုးဖှိၣ်လီၤဖဲန့ၣ်န့ၣ်, တခါလီၤလၢပကဘီယူၤတအိၣ်ဘၣ်ဒီး တၢ်ကွၢ်စးယံၤတၢ်တခါန့ၣ်လီၤ. Okay, တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. ကွဲးဝဲဒၣ်ဒုးတၢ်ဂ့ၢ်ဒုးအိၣ်ဝဲဒၣ်ကလုာ်ကလုာ်လီၤ. တၢ်ကစီၣ်ဘၣ်တခါခါန့ၣ်ဒီး သုကကနၣ်ဘၣ်အီၤလံ. တမံၤဂ့ၤတလါဂ့ၤခီန့ၣ်ဒီး စံးဘျုးဘၣ်သုဒိၣ်မး လၢသုကနၣ်စၢၤအံၤတၢ်ကစီၣ်လၢတၢ်တခီညါအံၤနီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.